န့ၣ် ပှၤလီၤကြီမး, ယနုၤ ဟဲလံ, တဖှဲးတဖှဲး. မၤလၢတၢ်မ့ၢ်ခံလဲၣ်သၢလဲၣ်. Okay, okay. ကဲ, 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 တၢ်တဖှဲးန့ၣ် BTH 4, LTH 4. ဖျိကၠိ, ဖျိကၠိ, ဖျိကၠိတၢ်တဖှဲး ဖျိကၠိ, တၢ်န့ၣ်ဝါ ကဲနီၤ, ပှၤဟဲမစုမးဒုးပျးသ့တဝီလီၤ. ကဲ, ကဲ, ဖှံလံတဖှဲး, ဟဲပျးဒီး ကဲ, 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 ဒီးဖှဲး, ဝဲ, မ့ၢ်ရမိၢ်, မ့ၢ်ရမိၢ်. Good morning, good morning. Morning, morning. သုမၤလၢနီၣ်ဂံၢ်စၢ်လဲၣ်အံၤ, တဲ, I don't know. I don't know. န့ၣ်ပှၤပှီၤဘီ, ဘံ, ဘျဲဘျဲ, ပကွၢ်, ပှၤတြီဆၢမထံဘၣ်ကယၤတပၤ, ကွၢ်ကယၤတကလၢ ဝဲပဖဲစကဲတဃိးဆံ 18, 14, ကဲ တၢ်တဖှဲး, ဖှံ, ဖှံ, ဖှံဖှဲးလဲၤလဲၤလီၤ, ယဖှဲး ယ family. ပကီၢ်မံၤဒ်လဲၣ်, လဲၣ်, အစိဒီး, Hey yo, hey yo, hey yo, hey yo. Hi, hi. နယဘၣ်ယၤ. ခိးညါလံ, ဒီးပှဲၤဒီးပှဲၤ. ကဲအံၤ monitor, monitor, ဖှံချါ monitor နီၤအံၤ. Okay, ကလဲၣ် bro. Okay. ဆိချ့မ့ၢ်ဧါ. ဂီၤလံ my friend. My friend သ့ၣ်မ့ၢ်ဆှးလၢ ဂီၤလၢဂ့ၤဒ့မုၢ်ဒိၣ်. ကဲ ပှၤဟဲလံ. တၢ်ဂီၤပှဲၤ invitation ဂီၤလၢဂ့ၤနီၤ. ပကိးတမံၤဒ်လဲၣ်. ပကိးယမံၤလဲၣ်. ပကိးယမံၤ. ပကိးယမံၤလဲၣ်. ဂီၤလၢဂ့ၤ my friend. ဆိချ့ဧါ. လၢဂ့ၤ. ကဲ လီၤသးလံ. သရၣ်မုၣ်. ကဲ ဃ့ကၤဝါဝါဟဲလီၤ. ဆ့ထူဒီးဝဲ. ကဲ ပဒ့ဆူဝါဖဲနီၤ, ပဒ့ဆူန့ၣ်ဖဲဝါကပၤလံ, ပဒ့ဆူ. ထီၣ်လၢ်ဒီး ထီၣ်လၢ်ဒီးဖိမံၤမး, အိၣ်မ့ၢ်ဒ်လဲၣ် အိၣ်မ့ၢ်ဒ်လဲၣ် ခဲအံၤအိၣ်လီၤဒီး ရဲၣ်လီၤသးခံရိစ့စ့ဖိန့ၣ်, မ့တမ့ၢ်ဘၣ်သၢရိန့ၣ် အမ့ၢ်အါကျါန့ၣ် ရဲၣ်လီၤသးသၢရိစ့စ့ဖိန့ၣ်, တၢ်အိၣ်ဒ်သိးပှၤကၢကိၣ်ကမူၣ်ဒီး, အိၣ်တရိတရိစ့စ့ဖိန့ၣ်. ဖဲအဝဲ BTS 3 ဒီး BTS 3 and TS 1 အဘၢၣ်စၢၤန့ၣ် ပာ်ဃိန့ၢ် ထိကၠိလီၢ်ကဲးဖိနီၤ, ပာ်ဃိန့ၢ် ထိကၠိလီၢ်, တကဲးလီၤဟဲဒၣ်ဟီ နပှၤရဲၣ်န့ၣ်. ကဲ ဆ့ကၤဝါဖိနီၤ လီၤလီၤကွံ ဟဲလီၤလၢဖဲန့ၣ်. သရၣ်မုၣ်န့ၣ် ဘူးဒုးသ့ၣ်နီၤတၢ်မဲာ်ညါ. ကဲ, မ့ၢ်န့ၣ် ဖိကၠိနီၤ ဖိကၠိ, ကညီဒီးဖိကၠိခံဖုန့ၣ် ဟဲဖဲန့ၣ်. ကဲ, ကဲမ့ၢ်ထဲတမီၢ်ဒီးမ့ၢ်ညါ. ထဲဒၢးဒီး ထူဘၣ်မနၤပှၤ ဘျီဒၣ်ဝဲလဲၣ်ဒီးလီၤ BTS free အ့ၣ်ကံလဲၣ်. ပဖဲဘၣ်ဂ့ၤထူ. ဟဲက့ၤ ပှၤညီဟဲဒၣ်ဝဲအဃိသတးအံၤ သုးဂီၤလၢဘၣ်ကဲနီၤ မ့ၢ်ဘျီဒ့ခံဂၤ ထူဘီမၤတ့ၢ်အီၤ, BTS 2, BTS 1, ဘျီဒ့ free, free ဖဲန့ၣ်တပူၤန့ၣ်လီၤ လၢကနဲစုၣ်အီၤ ဒ်သိးဒီးပတၢ်ရဲၣ်တၢ်ကျဲၤကလဲၤသးဘၣ်ဂ့ၤဘၣ်ဝီန့ၣ် ပဃ့ကညးလၢပဒ့ဖိနုာ်ကီၢ် ကိးလီၤန့ၢ်ပှၤလၢနစုဖးမး. ပဃ့ဘါထုကဖၣ်ယွၤ, ပၢ်ယွၤဧၢ, တၢ်ဘျုးဒိၣ်မးလီၤ. စံးဘျုးနၤဒိၣ်မးလီၤ. နအိၣ်ဒီးပှၤ နပၢပှၤတနံၤဘၣ်တနံၤ ကတီၢ်ဘၣ်ပှၤပှဲၤထဲန့ၣ်ဒီးတၢ်ဆိၣ်ဂ့ၤအဃိ တၢ်ဘျုးဒိၣ်မးလီၤ ပၢ်ယွၤဧၢ. ဒီးလၢတနံၤညါအံၤ ပဝဲပကၠိဒီး သရၣ်သမါဒီး ယဖိမုၣ်ခွါသ့ၣ်တဖၣ် ပစးထီၣ်ဝဲဒၣ် တၢ်ဂ့ၢ်လိာ်ခိၣ်လိာ်ကွဲန့ၣ်လီၤ. ပၢ်ယွၤဧၢ, လၢတၢ်ဂ့ၢ်လိာ်ခိၣ်လိာ်ကွဲတၢ်တီညါ နကအိၣ်ဒီးပှၤ နကပၢပှၤဆှၢပှၤ နဒိးဘူးလဲၤပှၤဒီး နကီၢ်လံတၢ်တိၢ်နီၣ်တံၢ်သးခဲလၢာ်ခဲဆ့ ဒီးပတၢ်ရဲၣ်တၢ်ကျဲၤကလဲၤအသးဘၣ်ဂ့ၤဘၣ်ဝီကသ့အဂီၢ် ပၢ်ယွၤလိၣ်ဘၣ်နတၢ်မၤစၢၤလီၤ. အိၣ်ဒီးပှၤလၢတၢ်ဂ့ၢ်လိာ်ကွဲတတီညါအံၤတက့ၢ်. လၢနဖိခွါစီၤယ့ၣ်ၡူးခရံာ်အမံၤအဃိ ဃ့နၤပၢ်ယွၤဘၣ်မူခိၣ်ဧၢ. လၢကမံးတံာ်န့ၣ် ပရဲၣ်ကျဲၤလၢ ပရဲၣ်ကျဲၤလၢကအိၣ်ဒီးသုတၢ်လိာ်ကွဲမးနီၤ. အဃိန့ၣ် ပကဲထီၣ်ဝဲဂ့ၤဘၣ်အဃိ ပစံးဘျုးဘၣ် ကစၢ်ယွၤဒီးပစံးဘျုးဘၣ် ပှၤကိးဂၤဒဲးလၢအမၤသကိးတၢ်မးနီၤ. အဃိန့ၣ် တၢ်ကတိၤအိးထီၣ်န့ၣ် ပဝဲကိးဂၤဒဲးန့ၣ် ဘၣ်သ့ၣ်ညါလီၤ. တနံၤညါအံၤ ပကစးထီၣ်ပတၢ်လိာ်ကွဲအဃိန့ၣ် ပဟဲပာ်ဖှိၣ်လိာ်သး ဒီးပတူၢ်လိာ်မုာ်သုလၢ 2022 2023 လၢ ပဝဲ TTBBSC ဘၣ်ဃးလၢ football sport မး တၢ်ဂ့ၢ်လိာ်ကွဲမးနီၤ. ဒီးမ့ၢ်စ့ၢ်ကီးဝဲ လၢအဝဲကဲသ့ၣ်တဖၣ်နီၤ. ဖိလၢကိးဂၤဒဲး, သးခုဧါ, သးခု, သးခုနီၤ. တချုးလၢယတဲဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ် အဲၣ်ဒိးတဲ တၢ်လၢအကဲထီၣ်သးဖဲတချုးလၢယဟဲလီၤလီၤ. တၢ်ဂ့ၢ်န့ၣ် ဘၣ်သ့ၣ်ညါက့ၤန့ၣ် ဒိထီၣ်ဝဲဒၣ် ပတဲလဲၣ် န fellowship ဒီးပှၤဂုၤပှၤဂၤလၢတၢ်ဂဲၤလိာ်ခိၣ်လိာ်ကွဲဝဲဒၣ်အဃိ, တၢ်သၢမံၤတမံၤအံၤန့ၣ် အဝဲမ့ၢ်ဝဲဒၣ် ပၢ်ကၠိခိၣ်လီၢ်လံၤလၢပျၢၤတဂၤထီဘိန့ၣ် အဝဲဒၣ်ပဂဲၤလိာ်ကွဲတ့ၢ်လၢအဝဲအပူၤကွံာ်လံမ့ၢ်နီၤ, လၢပဟဲလီၤကၠိလၢညါ လဲၤဆူညါတတီၤလၢ အဝဲထံဘီဒီးလၢထံလိအဝဲ တၢ်ဘိးဘၣ်သ့ၣ်ညါဆူပှၤဂဲၤလိာ်ကွဲဖိသ့ၣ်တဖၣ် ပှၤလၢဂ့ၤကိးဂၤဒဲးနီၤ, ဆိသးဆ့လူပှၤဂဲၤလိာ်ကွဲဖိတသ့ၣ်ညါကိးဂၤဒဲး သ့ၣ်ညါဒိးန့ၢ်ဒံးယၤနာ်က့ ခီပညီပ volleyball ဒီးယဲယတဲဘီဘၣ်ဘၣ်မး, မ့မ့ၢ်ယၤလူၤထွဲဘီဒီးယၤလူၤထွဲဘီဘၣ်လီၤ. ဘၣ်ဆၣ်နာ်က့သ့ၣ်ဒီး မ့မ့ၢ်လၢ ယအိၣ်တပၤန့ၣ် ပကဂဲၤအါလၢဂီၤခီမး, တၢ်တဂီၤညါန့ၣ် လွံၢ်ဖုလၢ တၢ်တဂီၤညါန့ၣ် group A B C D တၢခံတၢခံတဖုန့ၣ် ပကဂဲၤအီၤလွံၢ်ဖုလၢပှၤမုၢ်လၢလဲၤလီၤ. ဘျီဒ်န့ၣ် တၢ်သိၣ်တၢ်သီဒ်န့ၣ် ခီပညီပကဂဲၤအီၤလၢ 6 နၣ်ရံၣ်တခီမး လၢမုၢ်နံၤမုၢ်သီဂၤန့ၣ် အဃိန့ၣ် မ့ၢ်ဟဲနီၢ်ကၠးဝဲဒၣ်မံးနံး 10 ဒီး သုထံန့ၣ်ကစိလီၤ. ဘျီဒ်န့ၣ် သုမ့ၢ်စိဘျီဒီး သုန့ၢ် zero လီၤ. သုမ့ၢ်န့ၢ် zero ဟီဒ်ဒီး တလိၣ်ဟဲတဲညီယၤလီၤမး, ခီပညီပမၤဃာ်ယဲန့ၣ် အဃိန့ၣ် ဟဲညီယၤတဂ့ၤ. ဒီးလၢပဒဲ ပဂဲၤလိာ်ကွဲဆၢကတီၢ်မး, ခီပညီတဘျီတခီၣ်န့ၣ် ပှၤဂဲၤလိာ်ကွဲန့ၣ် ပဒဲအီၤကအိၣ်မျိုးမျိုးလီၤ. ယမ့ၢ်တထံၣ်ချုးဘၣ် ယမ့ၢ် ဒ်သိး တဘျီတခီၣ်န့ၣ်လၢ အဝဲကဲတၢ်စံးတၢ်ကတိၤဖီခိၣ် လၢသမူသကိးတၢ်စံးတၢ်ကတိၤဖီခိၣ်န့ၣ် ပအဲၣ်ဒိးလၢဆိကမိၣ်ကမၣ်လိာ်သးန့ၣ် ပှၤကညီန့ၣ်တဲတၢ်သ့အါဂၤအါမျိုးနီၤ. တဘျီတခီၣ် တၢ်ကိၢ်တၢ်ဂီၤတဲတၢ်နံၤနံၤတမုာ်လၢၤဘၣ်သ့ၣ်အိၣ်အံၤ ပှၤဆိကမိၣ်လၢနသးထီၣ်တၢ်တမ့ၢ်ဘၣ်. တဘျီတခီၣ်တၢ်နံၤတကဲလၢၤဒ်အမ့ၢ်ဘၣ် မ့ၢ်သးဖ့ၣ်ဆၢကလၤလၢတၢ်ကိၢ်လီၤန့ၣ် ကဲဝဲဒ်လဲၣ်ဒ်လဲၣ်န့ၣ် ပနၢ်ပၢၢ်လိာ်သးတဂၤတဂၤ ဒီးပကဲလိာ်ကွဲလၢအဂ့ၤကတၢၢ် မ့မ့ၢ်လၢအဝဲဒ်သိးပတဲန့ၣ် တၢ်ဆၢကတီၢ်နီၤ ဒ်သိးကတၢၢ်လီၤ တနံၤညါ အဝဲ သုကလူၤတၢ်ဆၢကတီၢ်မးနီၤ ကဲဝံသးစူၤဘၣ်သု ဒ်ပတြီလီၤအသိးန့ၣ် သုမ့ၢ်တလူၤဘၣ်ဖုးန့ၣ် အဝဲပကစဲးက့ၤလီၤ. အဃိသတးန့ၣ် ပဃ့ကညးသုသပှၢ် ပှၤလၢသုကလူၤတၢ်ဆၢကတီၢ် ဒီးကျဲးစၢး အဝဲတီခိၣ်ရိၣ်မဲလိာ်သးနီၤ ကဒဲကဒဲ ပဆၢမုၢ်လၢ်လၢတၢ်ဝဲန့ၣ် ဘျီဒ်န့ၣ် ဒ်လဲၣ်ဒ်လဲၣ်န့ၣ် တၢ်ဒ်သိး တၢ်သိၣ်တၢ်သီလၢဃၣ်ဃၢၤသ့ၣ်တဖၣ်န့ၣ် ပကတဲက့ၤလၢတၢ်ဂဲၤလိာ်ကွဲအပျီပူၤ တၢ်ဘိးဘၣ်သ့ၣ်ညါလၢဃၣ်ဃၢၤဝဲမ့ၢ်ယဲ လၢပှၤဂဲၤလိာ်ကွဲကျါန့ၣ် လၢအဝဲ တၢ်စံးပၠးကွံာ်အဖီခိၣ် အဝဲသ့ၣ် တၢ်ဂဲၤလိာ်ကွဲတဘျီညါအံၤ ယဟဲစိာ်ဝဲဒၣ်တၢ်အဆၢလၢအမုာ် ကဒုးအိၣ်ထီၣ်တၢ်ဂ့ၢ်ကဘၣ်ထွဲလၢအဂ့ၤ တၢ်အဒိၣ်အါ ကဟ့ၣ်စ့ၢ်ကီးပှၤလၢတၢ်ဂံၢ်တၢ်ဘါလၢနီၢ်ခိ ပန့ၢ်ကစၢ်ယွၤဆိၣ်ဂ့ၤဒီးမၤစၢၤတက့ၢ်. ပအးလီၤက့ၤပသးပနီၢ်ခိ ပအးလီၤက့ၤပ ပှၤဂဲၤလိာ်ကွဲတၢ်ကိးဒံနီၢ်ဂၤန့ၣ် ဒီးပှၤတီခိၣ်ရိၣ်မဲတၢ်မုာ်ဂ့ၤဒီးတၢ်ဂဲၤလိာ်ကွဲသးလၢတၢ်ခီဖျိသး လၢအကတၢၢ် လၢနစုလီၢ်ခီဝဲအံၤ တၢ်ဘၣ်သးလၢမူလီၤစၢ်ယ့ၣ်ၡူးခရံာ်န့ၣ် ပဃ့ဒီးပစံးဘျုးက့ၤနၤပၢ်လၢမူခိၣ်ဧၢ, အၤမ့ၣ်. ရဲၣ်တၢ်ကျဲၤန့ၣ်ဝံၤလီၤ.